သကိးလံာ်စီဆှံခံတီၤ ဒ်သိးလၢသရၣ်လၢကဟ့ၣ်တၢ်ကစီၣ်ဃုထၢတ့ၢ်ဝဲအသိးန့ၣ်လီၤ. တၢတတီၤန့ၣ် ဖျါဝဲမးသဲအဆၢဒိၣ် 28 အဆၢဖိ 19, မးသဲအဆၢဒိၣ် 28 အဆၢဖိ 19. မၤသးဒ်န့ၣ်ဒီး လဲၤဒုးကဲထီၣ်ပှၤကလုာ်တဖၣ်ခဲလၢာ်လၢယပျဲၢ်ယဘီၣ်တက့ၢ်. ဒီးဘျၢအီၤလၢပၢ်, ဒီးဖိခွါ, ဒီးသးစီဆှံအမံၤအပူၤတက့ၢ်. ဒီးခံတီၤတတီၤန့ၣ် ဖျါဖဲ လူၤကၣ်အဆၢဒိၣ် 4 အဆၢဖိ 17 တုၤလၢ 19, လူၤကၣ်အဆၢဒိၣ် 4 အဆၢဖိ 17 တုၤလၢ 19. ဒီးတၢ်ဟ့ၣ်လီၤအီၤလၢဝံယၡါယၤအလံာ်လီၤ. ဒီးသလၣ်ထီၣ်လံာ်, ဒီးထံၣ်န့ၢ်အလီၢ်ဖဲတၢ်ကွဲးဝဲ, ဒီးယွၤအသးအိၣ်လၢယလိၤလီၤ. အဂ့ၢ်ဒ်အံၤ, ဖှူယၤဒ်သိးယကစံၣ်တဲၤတဲလီၤတၢ်သးခုကစီၣ်လၢပှၤဖှီၣ်ဖိယာ်ဖိလီၤ. မၢလီၤယၤဒ်သိးယကမၤဘျါက့ၤပှၤအသူၣ်ကၢ်အသးလီၤ. ဒ်သိးယကကိးထီၣ်တၢ်ထူၣ်ဖျဲးလၢပှၤဘၣ်တၢ်မၢကဲကုၢ်အဂီၢ်, ဒီးတၢ်ထံၣ်ထီၣ်က့ၤလၢပှၤမဲာ်ဘျီၣ်အဂီၢ်, ဒ်သိးယကပျၢ်ပှၤလၢအဘၣ်တၢ်မၤအၢမၤနးအီၤ, ဒ်သိးယကကိးထီၣ်န့ၢ်တၢ်ဘၣ်ယွၤအသးန့ၣ်လီၤ. ဆၢကတီၢ်နၣ်ရံၣ်ခဲအံၤန့ၣ် ပှၤလၢကဟ့ၣ်ခီဟ့ၣ်နီၤပှၤ လုၢ်အီၣ်လုၢ်အီပှၤလၢကစၢ်အကလုၢ်ကထါန့ၣ် မ့ၢ်ဝဲဒၣ်သရၣ်ဂ့ၢ်ကပီၤန့ၣ်လီၤ. ဒီးတၢ်ဆၢကတီၢ်လၢအိၣ်တ့ၢ်ခဲလၢာ်န့ၣ် ပဟ့ၣ်လီၤလၢအစုပူၤလီၤ. တချုးပလဲၤလၢတၢ်ကစီၣ်န့ၣ် ပကဃ့ဘါထုကဖၣ်ဖုၣ်ကိာ်. အိၣ်လၢမူခိၣ်တၢ်အဲၣ်ပၢ်ယွၤဧၢ, စံးဘျုးဘၣ်နၤလၢမုၢ်တနံၤညါအံၤ န့ၢ်ပှၤတၢ်ခွဲးတၢ်ယာ်လၢဘူၣ်သကိးဘါသကိးနၤန့ၣ်လီၤ. ဆၢကတီၢ်နၣ်ရံၣ်ခဲအံၤ ကစၢ်ကလုၢ်ကထါလၢပကဟ့ၣ်ဘါလိာ်သကိးသး ဒီးစံးကတိၤအဂ့ၢ်အကျိၤန့ၣ် ကမ့ၢ်တၢ်ဟဲလၢကစၢ်အအိၣ်, ဒီးကစၢ်သးစီဆှံကထိးဘၣ်ပသး, ကဒုးနၢ်ပၢၢ်ပှၤအါထီၣ်ကစၢ်ကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ်, ဒီးကစၢ်ကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ်အံၤ ကမ့ၢ်တၢ်ဂံၢ်တၢ်ဘါလၢပကစိာ်မူစိာ်ဂဲၤဆူညါလၢပတၢ်အိၣ်မူပူၤ မၤစၢၤက့ၤပှဲၤတဂၤလၢ်လၢ် လၢယ့ၣ်ၡူးခရံာ်မံၤအဃိပဃ့နၤလီၤပၢ်ဧၢ, အၤမ့ၣ်. တၢ်ဘျုးဒိၣ်မးန့ၣ်လီၤ. တနွံညါအံၤ မ့ၢ်ဝဲဒၣ် နွံလီၤဆီလၢမ့ၢ်ဝဲဒၣ် တၢ်သ့ၣ်နီၣ်ထီၣ်က့ၤ ပှၤစူၢ်က့ၤနာ်က့ၤတၢ်အဆိကတၢၢ် တၢ်သးဆိလၢပှၤကညီကလုာ်အကျါ လၢမ့ၢ်ဝဲဒၣ်ဖုသၣ်ဖၠူၣ်န့ၣ်လီၤ. အဃိသတးဒီးလၢတနွံညါအံၤန့ၣ် မ့ၢ်မုၢ်နံၤလီၤဆီအသိးန့ၣ် ဘၣ်တၢ်သုးကျဲၤကတဲာ်ကတီၤအီၤ ဒီးမၤအီၤလၢ ပဝဲပှၤကညီဘျၢထံတၢ်အိၣ်ဖှိၣ်သ့ၣ်တဖၣ်, ဒီးတၢ်ရဲၣ်တၢ်ကျဲၤဝဲအံၤန့ၣ် အါစုအါဘျီ လၢကီၢ် ဒီးခဝ့ၡၢၣ်ခိၣ်နၢ်သ့ၣ်တဖၣ် ဒီးသရၣ်သမါသ့ၣ်တဖၣ်န့ၣ် အိၣ်ဝဲဒၣ်ဒီး ပကတဲလၢ ပျဲၢ်စီခီလဲဘၣ်နီၤ, ဒီးသရၣ်သမါသ့ၣ်တဖၣ်န့ၣ် ဘၣ်လဲၤတုၤဝဲဒၣ်လၢ တၢ်အိၣ်ဖှိၣ်သ့ၣ်တဖၣ် လၢကတဲဖျါ မုၢ်နံၤလီၤဆီအံၤအဂ့ၢ် ဒီးကိးစ့ၢ်ကီးဒီးတၢ်ဟံးန့ၢ်တၢ်ရဲၣ်တၢ်ကျဲၤ တၢ်ဘူၣ်သကိးဘါသကိးန့ၣ်လီၤ. တနွံညါအံၤဒုးလၢပကၠိ သရၣ်သမါအုဂၤသ့ၣ်တဖၣ်အိၣ်ဒီးတၢ်လဲၤတၢ်က့ၤ, ဒီးယနီၢ်ကစၢ်ဒၣ်အံၤန့ၣ်ဘၣ်တၢ်ခွဲးတၢ်ယာ် တဘျီဃီဃုာ်ဒီး တၢ်ရဲၣ်တၢ်ကျဲၤလီၤဆီလၢမုၢ်တနံၤညါအံၤအဃိ ပစံးဘျုးဘၣ်ကစၢ်ဘျုးဖှိၣ်ဒိၣ်မးန့ၣ်လီၤ. ဒီးဖုသၣ်ဖၠူၣ်မုၢ်နံၤန့ၣ် မ့ၢ်ဝဲဒၣ်မုၢ်နံၤလီၤဆီအသိးန့ၣ် မုၢ်နံၤဝဲအံၤန့ၣ် ဘၣ်တၢ်သုးကျဲၤကတဲာ်ကတီၤအီၤလၢ ပှၤကညီဘျၢထံခဝ့ၡၢၣ် mission ဒီးတၢ်သးခုကစီၣ်ဝဲၤကျိၤ, ဒီးအဝဲၤကျိၤဝဲအံၤန့ၣ် မ့ၢ်ဝဲဒၣ်ဝဲၤကျိၤတခါလၢအိၣ်ဆၢထၢၣ်ဂၢၢ်ကျၢၤလၢခဝ့ၡၢၣ်တၢ်ဖံးတၢ်မၤသ့ၣ်တဖၣ်အဂီၢ် ဘၣ်ထွဲဒီးတၢ်မၤ mission ဒီးတၢ်မၤစၢၤဝဲဒၣ် ပှၤကညီဘျၢထံတၢ်အိၣ်ဖှိၣ်ဖိလံၤပျဲၢ်ဘီၣ်သ့ၣ်တဖၣ် ဘၣ်ဃးဒီးတၢ်သးခုကစီၣ်တၢ်ဖံးတၢ်မၤသ့ၣ်တဖၣ်လၢကျဲကုၢ်ကုၢ်မျိုးမျိုး ဒီးပှၤမၤသကိးတၢ်သ့ၣ်တဖၣ်အိၣ်ဝဲဒၣ် အဃိသတးဒီး မ့ၢ်ဒၣ်တၢ်ဒုးသ့ၣ်နီၣ်ထီၣ်က့ၤပှၤကိးဒံနီၢ်ဂၤဒဲးလၢ ပကသ့ၣ်နီၣ်ဃ့ဘါထုကဖၣ်စ့ၢ်ကီး လၢပှၤကညီဘျၢထံခဝ့ၡၢၣ် mission ဒီးတၢ်သးခုကစီၣ်ဝဲၤကျိၤအဂီၢ် ဒ်န့ၣ်အသိး ဝဲၤကျိၤတခါအံၤတၢ်ဖံးတၢ်မၤ ကဘၣ်လီၢ်ဘၣ်စးဆူမဲာ်ညါအဂီၢ်န့ၣ်လီၤ. 2024 နံၣ် တနံၤညါအံၤ ပဝဲ ဖုသၣ်ဖၠူၣ်မုၢ်နံၤအဂီၢ်န့ၣ် တၢ်တိာ်ထူဘၣ်တၢ်ပာ်ပာ်လီၤအီၤ ခီဖျိလၢတနံၤညါအံၤ ခဝ့ၡၢၣ်အတၢ်တိာ်ထူတမံၤဃီလၢမ့ၢ်ဝဲဒၣ် ဟံးဃာ်ဂၢၢ်ကျၢၤတၢ်မၤဘျၢထံခရံာ်ဖိ mission အတၢ်မၤန့ၣ်လီၤ. ဟံးဃာ်ဂၢၢ်ကျၢၤတၢ်မၤဘျၢထံခရံာ်ဖိ mission အတၢ်မၤန့ၣ်လီၤ. မ့ၢ်ကွၢ်ဖဲမးသဲအဆၢဒိၣ် 28, 19, 20 န့ၣ်တဲဝဲ မၤသးဒ်န့ၣ်ဒီး လဲၤဒုးကဲထီၣ်ပှၤကလုာ်တဖၣ်ခဲလၢာ်လၢယပျဲၢ်ယဘီၣ်တက့ၢ်. ဒီးဘျၢအီၤလၢပၢ် ဒီးဖိခွါ ဒီးသးစီဆှံအမံၤပူၤတက့ၢ်. ဒီးသိၣ်လိသီလိအီၤ ဒ်သိးကတိၢ်န့ၢ်က့ၤအတၢ်လၢယမၤလိာ်တ့ၢ်သုခဲလၢာ်န့ၣ်တက့ၢ်. တၢ်မၤလိာ်ဝဲအံၤန့ၣ် ဘၣ်တၢ်သ့ၣ်ညါအီၤဒ်မ့ၢ်ဝဲဒၣ် the Great Commission တၢ်မၤလိာ်ဖးဒိၣ်. အဃိသတးဒီး ကစၢ်ခရံာ်အနီၢ်ကစၢ်ဒၣ်ဝဲဟ့ၣ်လီၤမူဒါဆူအပျဲၢ်အဘီၣ်သ့ၣ်တဖၣ် လၢကမၤဝဲဒၣ်တၢ်သးခုကစီၣ်တၢ်ဖံးတၢ်မၤန့ၣ်လီၤ. တၢ်သးခုကစီၣ်တၢ်ဖံးတၢ်မၤန့ၣ် မ့ၢ်ဝဲဒၣ်တၢ်စံၣ်တဲၤတဲလီၤဘၣ်ဃးဒီး ဘီမုၢ်တၢ်သးခုကစီၣ်အဂ့ၢ်, တၢ်မၤဘၣ်ထွဲဒီးတၢ်ဒုးကဲထီၣ် ဖိလံၤပျဲၢ်ဘီၣ်သ့ၣ်တဖၣ်, ဒီးတၢ်သိၣ်က့ၤသီက့ၤကစၢ်ခရံာ်အတၢ်မၤလိာ်သ့ၣ်တဖၣ်အံၤ, ဒ်သိးပှၤလၢအကဲထီၣ်ပျဲၢ်ဘီၣ်သ့ၣ်တဖၣ်အံၤ ကမူထွဲဝဲဒၣ် ဒ်ကစၢ်ခရံာ်မၤလိာ် ကစၢ်ခရံာ်အိၣ်မူယူၤတ့ၢ်အသိးန့ၣ်လီၤ. အဃိသတးဒီး ဖဲကစၢ်ခရံာ်က့ၤထီၣ်ဆူမူခိၣ်ဝံၤအလီၢ်ခံဒၣ်လဲာ်န့ၣ် ပထံၣ်ဘၣ်ဝဲဒၣ်လၢ အပျဲၢ်အဘီၣ်လၢအအိၣ်လီၤတဲာ်သ့ၣ်တဖၣ်န့ၣ် ဘၣ်မၤဝဲဒၣ် မူဒါဝဲအံၤကလၢထီၣ်ပှဲၤထီၣ်အဂီၢ်န့ၣ်လီၤ. ဒီးမူဒါတၢ်ဖံးတၢ်မၤဝဲအံၤန့ၣ် တဆီဘၣ်တဆီန့ၣ် ပျဲၢ်ဘီၣ်သ့ၣ်တဖၣ်ဖံးဝဲမၤဝဲ, ဒီးပျဲၢ်ဘီၣ်သ့ၣ်တဖၣ်ပာ်ဖှိၣ်ထီၣ်အသး ဒ်တၢ်အိၣ်ဖှိၣ် ဒီးတၢ်ကြၢးကရၢသ့ၣ်တဖၣ်အသိး, ဒီးအဝဲသ့ၣ်မၤသကိးဝဲဒၣ်တၢ်သးခုကစီၣ်တၢ်ဖံးတၢ်မၤလၢဟီၣ်ခိၣ်ဝဲအပူၤန့ၣ်လီၤ. အဃိသတးဒီး မုၢ်မဆါတနံၤညါအံၤန့ၣ် ဘၣ်ဃးဒီးတၢ်သးခုကစီၣ် အဝဲန့ၣ်မ့ၢ်ဝဲဒၣ်မူဒါ မူဒါလၢတၢ်အိၣ်ဖှိၣ်တဖုဘၣ်တဖု, မူဒါလၢပဝဲပှၤစူၢ်က့ၤနာ်က့ၤတၢ် တဂၤဘၣ်တဂၤ ပကဘၣ်မၤဝဲဒၣ်န့ၣ်လီၤ. အဂ့ၢ်ဒ်လဲၣ်န့ၣ်, မူဒါဝဲန့ၣ်ဘၣ်ဃးဒီးတၢ်ဒုးသ့ၣ်နီၣ်ထီၣ်က့ၤ ပှၤဟီၣ်ခိၣ်ဖိသ့ၣ်တဖၣ်လၢတၢ်အုၣ်က့ၤခီၣ်က့ၤ လၢပဒိးန့ၢ်ဘၣ်ဝဲဒၣ် လၢပှၤဟီၣ်ခိၣ်ဖိသ့ၣ်တဖၣ်ခဲလၢာ်အဂီၢ် ခီဖျိလၢပဒိးန့ၢ်ဘၣ်လၢကစၢ်ယ့ၣ်ၡူးခရံာ်န့ၣ်လီၤ. မူဒါဝဲအံၤန့ၣ် မ့ၢ်ဝဲဒၣ်ပဝဲကိးဒံနီၢ်ဂၤဒဲး ပကဘၣ်မၤ, မ့ၢ်ဝဲဒၣ်တၢ်အိၣ်ဖှိၣ်အမူဒါ, မ့ၢ်ဝဲဒၣ်ပှၤစူၢ်က့ၤနာ်က့ၤတၢ်အမူဒါန့ၣ်လီၤ. ပမ့ၢ်ကွၢ်လၢအပူၤကွံာ်နံၣ် 200 ဘျဲၣ်န့ၣ် တၢ်သးခုကစီၣ်ဟဲတုၤဝဲဒၣ်လၢကီၢ်ပယီၤန့ၣ်လီၤ. ပတဲလၢတၢ်သးခုကစီၣ် ဘျၢထံတၢ်သးခုကစီၣ်တချုးဟဲတုၤဝဲဒၣ်န့ၣ် လၢတၢ်သးခုကစီၣ်အဆိလၢမဲာ်ညါန့ၣ် ပထံၣ်ဘၣ်ဝဲဒၣ်လၢ Catholic priest သ့ၣ်တဖၣ်ဟဲတုၤဝဲဒၣ် ဘၣ်ဆၣ်နာ်က့လၢတၢ်တူၢ်လိာ် တၢ်အုၣ်က့ၤခီၣ်က့ၤအကစီၣ်လၢပှၤဂီၢ်မုၢ်ဂီၢ်ပၢၤ ပှၤအါဂၤန့ၣ်ဒုး ပသ့ၣ်ညါသ့ထဲဒၣ်လၢ ဘျၢထံတၢ်သးခုကစီၣ်ဟဲခီဖျိသးလၢ American Baptist Mission သ့ၣ်တဖၣ် ဒီးဟဲနုာ်လီၤဝဲဒၣ်ဖဲ 1813 စးထီၣ်အသးလၢဖုသရၣ်ယူဒၤသၣ်န့ၣ်လီၤ. ပိာ်ထွဲထီၣ်က့ၤတဆီဘၣ်တဆီ တၢ်သးခုကစီၣ်သ့ၣ်တဖၣ်န့ၣ် ဘၣ်တၢ်ရၤလီၤအီၤ, ဒီးပှၤစူၢ်က့ၤနာ်က့ၤတၢ်သ့ၣ်တဖၣ်အိၣ်ထီၣ်ဝဲဒၣ်, ဒီးလၢပှၤကညီကလုာ်ဒူၣ်အကျါ တၢ်သးခုကစီၣ်သ့ၣ်တဖၣ်စ့ၢ်ကီး ရၤလီၤဝဲဒၣ် ပှၤစူၢ်က့ၤနာ်က့ၤတၢ်သ့ၣ်တဖၣ်အါထီၣ်ဝဲဒၣ်န့ၣ်လီၤ. ဒီးတၢ်သးခုကစီၣ်တၢ်ဖံးတၢ်မၤလၢဘျၢထံ mission အတၢ်ဖံးတၢ်မၤသ့ၣ်တဖၣ် ပမ့ၢ်ကွၢ်လၢတၢ်စံၣ်စိၤတဲစိၤအခီၣ်ထံးခီၣ်ဘိ အဝဲသ့ၣ်မၤဝဲဒၣ်လၢကျဲဒ်လဲၣ်န့ၣ် အဝဲသ့ၣ်အိးထီၣ်န့ၢ်ဝဲဒၣ်တၢ်မၤလိကၠိသ့ၣ်တဖၣ်, အဝဲသ့ၣ်ဟ့ၣ်ဝဲဒၣ်တၢ်မၤလိမၤဒိး secular education သ့ၣ်တဖၣ် ဃုာ်ဒီး ဒ်သိးတၢ်မၤလိဝဲဒၣ် science သ့ၣ်တဖၣ် ဒီးဒ်သိးပှၤထံဖိကီၢ်ဖိသ့ၣ်တဖၣ် အတၢ်ကူၣ်ဘၣ်ကူၣ်သ့ကထီၣ်ဖီအဂီၢ် ဒ်န့ၣ်အသိး အဝဲသ့ၣ်တဖၣ်န့ၣ် အိးထီၣ်န့ၢ်ဝဲဒၣ်တၢ်ဆါဟံၣ်သ့ၣ်တဖၣ် လၢတၢ်ကူစါယါဘျါ အိၣ်စ့ၢ်ကီးဒီး mission တၢ်ဆါဟံၣ်သ့ၣ်တဖၣ်လၢတၢ်လီၢ်ကိးပူၤဒဲး ဒ်န့ၣ်အသိး အဝဲသ့ၣ်တဖၣ်အိၣ်စ့ၢ်ကီးဒီး တၢ်သးခုကစီၣ်တၢ်ဖံးတၢ်မၤသ့ၣ်တဖၣ် ခီဖျိတၢ်ဆီၣ်ထွဲဝဲဒၣ်တၢ်အိၣ်မူအိၣ်ဂဲၤ ဒ်သိးတၢ်အိၣ်မူအိၣ်ဂဲၤသ့ၣ်တဖၣ် ကဒိၣ်ထီၣ်ထီထီၣ်လၢကျဲကလုာ်ကလုာ်မ့ၢ်မ့ၢ်န့ၣ်လီၤ. အဃိသတးဒီးတၢ်သးခုကစီၣ်တၢ်ဖံးတၢ်မၤသ့ၣ်တဖၣ်အံၤန့ၣ် မ့ၢ်တၢ်လၢအစးထီၣ်အသးလၢကီၢ်ပယီၤပူၤ ဒီးတုၤခဲအံၤဒၣ်လဲာ်န့ၣ် တၢ်သးခုကစီၣ်သ့ၣ်တဖၣ်အံၤန့ၣ် မ့ၢ်တၢ်အချံအသၣ်သ့ၣ်တဖၣ်လၢအိၣ်ဝဲ ဒီးမဲထီၣ်သၣ်ထီၣ်ဝဲန့ၣ်လီၤ. မုၢ်မဆါတနံၤညါအံၤ ပမ့ၢ်ကွၢ်လၢဟီၣ်ခိၣ်လၢပအိၣ်တဘ့ၣ်အပူၤ တၢ်ကွၢ်ဆၢၣ်မဲာ်သ့ၣ်တဖၣ်အိၣ်အါမံၤ, တၢ်တာ်သ့ၣ်တဖၣ်အိၣ်အါမံၤ, အဘူးကတၢၢ်ပထံပကီၢ်ဒၣ်လဲာ်န့ၣ် ပလဲၤခီဖျိဘၣ် တၢ်ဖှီၣ်တၢ်နးသ့ၣ်တဖၣ်, တၢ်ဃ့ၢ်မှံဟးဖျိးသ့ၣ်တဖၣ်, အဃိသတးဒီးတဘျီတခီၣ်န့ၣ် ပကဲပှၤခရံာ်ဖိ ဒီးလၢပကမၤတၢ်သးခုကစီၣ်တၢ်ဖံးတၢ်မၤန့ၣ် ပသးသ့ၣ်, ပတအဲၣ်ဒိးမၤဝဲဒၣ်ဘၣ်. လၢဟီၣ်ခိၣ်တၢ်ကွၢ်ဆၢၣ်မဲာ်သ့ၣ်တဖၣ်အပူၤန့ၣ် ပှၤခရံာ်ဖိသ့ၣ်တဖၣ်န့ၣ် အိၣ်ခူသူၣ်ဝဲဒၣ်, မၤတၢ်သးခုကစီၣ်တဘူၣ်ဘၣ်, တဲလီၤအသးလၢပှၤခရံာ်ဖိတဘူၣ်ဘၣ်, အတၢ်အိၣ်မူန့ၣ်အိၣ်ဒၣ် ပကတဲလၢ အိၣ်ဒၣ်ကစုဒုဒီး အိၣ်ဘှ့ၣ်အိၣ်ဘှီၣ်ဝဲဒၣ် ဒီးမၤသီၣ်အကလုၢ်တဘူၣ်ဘၣ်. ပှၤခရံာ်ဖိသ့ၣ်တဖၣ်အိၣ်ကစီဒီး, ဘၣ်ဆၣ်နာ်က့ တၢ်မ့ၢ်ခရံာ်ဖိလၢမုၢ်မဆါတနံၤညါအံၤန့ၣ် ပှၤတထံၣ်ဘၣ်လၢပသိးပကျါဘၣ်, တကဲထီၣ်တၢ်အုၣ်သးဘၣ်. အဃိသတးဒီး မုၢ်မဆါတနံၤညါအံၤ ပှၤခရံာ်ဖိသ့ၣ်တဖၣ်အဂီၢ်န့ၣ် ပကမၤတၢ်သးခုကစီၣ် ကသ့လၢကျဲဒ်လဲၣ်. ပအိၣ်ဒီးတၢ်ပျံၤတၢ်ဖုးသ့ၣ်တဖၣ်, ပအိၣ်ဒီးတၢ်ဘၣ်ယိၣ်ဘၣ်ဘီသ့ၣ်တဖၣ်, ဘၣ်ဆၣ်သနာ်က့ ပသ့ၣ်ညါသ့လၢ တၢ်သးခုကစီၣ်မ့ၢ်ဝဲဒၣ်တၢ်အချံအသၣ်လၢပဘၣ်သူၣ်ထီၣ်အီၤ ဒီးပဘၣ်မၤအီၤလၢတၢ်နးတၢ်ဖှီၣ်သ့ၣ်တဖၣ်, တၢ်ဖှီၣ်တၢ်ယာ်သ့ၣ်တဖၣ်အကျါန့ၣ်လီၤ. ပှၤခရံာ်ဖိအမူဒါဒိၣ်ကတၢၢ်လၢ မုၢ်မဆါတနံၤညါအံၤ မ့ၢ်တၢ်မနုၤလဲၣ်န့ၣ် မ့ၢ်ဝဲဒၣ် ဒ်သိးပနီၢ်ကစၢ်ဒၣ်ဝဲ ပကသ့ၣ်ညါကစၢ်ယွၤ, ဒီးပကလီၣ်ဖျါကစၢ်ယွၤလၢပတၢ်အိၣ်မူပူၤန့ၣ်လီၤ. To know God and to show God. ပကဘၣ်သ့ၣ်ညါကစၢ်ယွၤ ဒီးပကဘၣ်လီၣ်ဖျါကစၢ်ယွၤလၢပတၢ်အိၣ်မူပူၤန့ၣ်လီၤ. အဃိသတးဒီး မုၢ်မဆါတနံၤညါအံၤ ဟံးဃာ်ဂၢၢ်ကျၢၤ ပှၤဘျၢထံခရံာ်ဖိ mission တၢ်သးခုကစီၣ်တၢ်မၤ မူဒါဝဲအံၤန့ၣ် ဒုးသ့ၣ်နီၣ်ထီၣ်က့ၤပဝဲသ့ၣ်တဖၣ် လၢပကသ့ၣ်နီၣ်ထီၣ်က့ၤ ပမ့ၢ်မတၤလဲၣ်, ပမ့ၢ်ပှၤခရံာ်ဖိ, ပတၢ်မ့ၢ်တၢ်မနုၤလဲၣ်, ပကဘၣ်ဟံးဃာ်အီၤ, ဒီးပကဘၣ်မၤတၢ်သးခုကစီၣ်လၢပဒိးန့ၢ်ဘၣ်ဝဲဒၣ် လၢပမိၢ်ပၢ်ဖံဖု missionary သ့ၣ်တဖၣ်, ဒီးတၢ်သးခုကစီၣ်တၢ်မၤလၢအဘၣ်တၢ်စးထီၣ်မၤအီၤ တုၤလၢပစိၤဆၢကတီၢ်ခဲအံၤန့ၣ်လီၤ. အဃိသတးဒီး လၢမုၢ်တဂီၤညါအံၤန့ၣ် ပသးအိၣ်မၤလိသကိးတၢ်ဂ့ၢ်တၢ်ကျိၤဖိသၢခါဘၣ်ထွဲဒီး ပမူပဒါဘၣ်ထွဲဒီးတၢ်မၤတၢ်သးခုကစီၣ်တၢ်ဖံးတၢ်မၤန့ၣ်လီၤ. မူဒါတၢတခါန့ၣ်မ့ၢ်ဝဲဒၣ် မူဒါဘၣ်ဃးဒီးတၢ်တဲကစၢ်ခရံာ်အဂ့ၢ်န့ၣ်လီၤ. မူဒါဘၣ်ဃးဒီးတၢ်တဲကစၢ်ခရံာ်န့ၣ်လီၤ. အဃိသတးဒီး တၢ်လၢတၢ်သးခုကစီၣ်န့ၣ်မ့ၢ်ဝဲဒၣ် တၢ်တဲပှၤဂၤဘၣ်ဃးဒီးတၢ်သးခုကစီၣ်, ဒီးတၢ်သးခုကစီၣ်တၢ်ကတိၤဝဲအဂံၢ်အထံး မ့ၢ်ဝဲဒၣ်ကစၢ်ခရံာ် ဒီးအတၢ်အုၣ်က့ၤခီၣ်က့ၤန့ၣ်လီၤ. တၢ်ကတိၤတၢ်သးခုကစီၣ်လၢ Greek န့ၣ်မ့ၢ်ဝဲဒၣ် euangelion, ဒီးအဝဲန့ၣ်အိၣ်ဝဲဒၣ် 76 ဘျီလၢလံာ်စီဆှံအသီပူၤ, ဒီး euangelion ဝဲန့ၣ်အခီပညီမ့ၢ်ဝဲဒၣ် a proclamation of good news or a message of good news. အဝဲန့ၣ်မ့ၢ်ဝဲဒၣ် တၢ်မၤ, တၢ်စံၣ်တဲၤတဲလီၤ တၢ်သးခုကစီၣ်, အဝဲန့ၣ် ပတဲလၢမ့ၢ်ဝဲဒၣ် verb ဒ်န့ၣ်အသိး တၢ်သးခုကစီၣ်အကစီၣ်လၢဘၣ်တၢ်စံၣ်တဲၤတဲလီၤအီၤ noun တခါန့ၣ်လီၤ. အဃိသတးဒီး မ့ၢ်ဝဲဒၣ် တၢ်သးခုကစီၣ်အတၢ်မၤ လၢပကဘၣ်မၤအီၤ လၢအဘၣ်တၢ်ဟ့ၣ်ပှၤမူဒါ ဒ်န့ၣ်အသိး တၢ်အကစီၣ်လၢပကတဲန့ၣ်မ့ၢ်တၢ်မနုၤလဲၣ်န့ၣ်လီၤ. တၢ်ကတိၤအဖျၢၣ်ဝဲန့ၣ် ပမ့ၢ်ကွၢ်န့ၣ်လၢ Greek လံာ်စီဆှံလၢဘၣ်တၢ်ကွဲးကျိာ်ထံဝဲဒၣ် လံာ်စီဆှံအလီၢ်လံၤဘၣ်နီၤ လၢ Septuagint န့ၣ် ပာ်ဖျါထီၣ်ဝဲဒၣ်လၢ တၢ်သးခုကစီၣ်လၢ ကစၢ်ယွၤကမၤထူၣ်ဖျဲး ပှၤဂီၢ်မုၢ်အံၣ်စရ့လးလၢ အဘၣ်တၢ်စိာ်မၢကဲကုၢ်အီၤလၢဘၤဘူၤလိၣ်, ဒီးကဒုးဟဲက့ၤအဝဲသ့ၣ်လၢအထံအကီၢ်, ထံကီၢ်လၢကစၢ်ယွၤအၢၣ်လီၤတ့ၢ် ဒီးအပၢ်စီၤအၤဘြၤဟၣ်န့ၣ်လီၤ. အဃိသတးဒီးတၢ်ကစီၣ်ဝဲအံၤန့ၣ် မ့ၢ်ဝဲဒၣ် တၢ်အုၣ်က့ၤခီၣ်က့ၤအကစီၣ် ဒီးလၢအဲကလံးလံာ်စီဆှံပမ့ၢ်ကွၢ်န့ၣ် ပကထံၣ်ဘၣ်ဝဲဒၣ်လၢ တၢ်ကတိၤ euangelion ဝဲန့ၣ်န့ၣ် ဘၣ်တၢ်ကျိာ်ထံအီၤဒ်မ့ၢ်ဝဲဒၣ် gospel မ့တမ့ၢ် good news န့ၣ်လီၤ. အဃိသတးဒီးတၢ်သးခုကစီၣ်လၢမုၢ်မဆါတနံၤညါ ပကဘၣ်တဲဝဲဒၣ် ပကဘၣ်စံးထီၣ်ရၤလီၤမ့ၢ်ဝဲ တၢ်သးခုကစီၣ်ဘၣ်ဃးဒီး ကစၢ်ယ့ၣ်ၡူးခရံာ်အဂ့ၢ်, ကစၢ်ယ့ၣ်ၡူးခရံာ်အတၢ်ဟဲမၤထူၣ်ဖျဲးပဝဲဟီၣ်ခိၣ်ဖိသ့ၣ်တဖၣ်အဂ့ၢ်န့ၣ်လီၤ. အဃိသတးဒီး တၢ်ဝဲအံၤစ့ၢ်ကီးမ့ၢ်ဝဲဒၣ် ပဘျၢထံ mission သရၣ်သ့ၣ်တဖၣ် မၤတ့ၢ်ဝဲဒၣ်လၢအခီၣ်ထံးလံၤလံၤန့ၣ်လီၤ. ပမ့ၢ်ကွၢ်ဖုသရၣ်ယူဒၤသၣ်, သရၣ်ယူဒၤသၣ်န့ၣ် အဝဲဟဲလၢကီၢ်ပယီၤဒီး အဝဲစးထီၣ်မၤတၢ်သးခုကစီၣ်လၢ 1813 ဒီးပှၤစူၢ်က့ၤနာ်က့ၤတၢ်အဆိကတၢၢ်န့ၣ် လၢနံၣ်အါလါ နံၣ်ဖးယံာ်ကံအလီၢ်ခံမးဘၣ်နီၤ. အဃိသတးဒီးလၢအဝဲမၤဝဲဒၣ်န့ၣ် အဝဲန့ၣ်ဟဲတုၤဒီးထံၣ်ဘၣ်ဝဲဒၣ်လၢပထံပကီၢ်ဝဲန့ၣ်န့ၣ် ပှၤဘါသီခါ ပှၤဘါတၢ်ဂီၤတၢ်ဖီၣ်သ့ၣ်တဖၣ်အါဝဲဒၣ်, ဒီးအဝဲန့ၣ်န့ၣ် သုဘါတၢ်ဝဲန့ၣ်ဒုး မ့ၢ်ဒၣ်မုၣ်ကီၤလံၢ်တၢ်ဘူၣ်တၢ်ဘါလီၤ. ကစၢ်ယွၤကစံၣ်ညီၣ်သု အဝဲတတဲဆါဝဲပှၤဘါ Buddhism သ့ၣ်တဖၣ်ဒ်န့ၣ်ဘၣ်. အဝဲမၤတၢ်သးခုကစီၣ်န့ၣ် အဝဲမၤတၢ်မနုၤလဲၣ်န့ၣ် အဆိကတၢၢ်န့ၣ် အဝဲမၤလိသ့သး ပယီၤကျိာ် မၤလိသ့သးပၣ်လံကျိာ် ဒီးအဝဲကွဲးဝဲဒၣ်ပယီၤ dictionary သ့ၣ်တဖၣ်, ဒီးအဝဲသူၣ်ထီၣ်ဝဲဒၣ် စယဲၣ် တၢ်သူၣ်ထီၣ် ဒီးအဝဲကွဲမုာ်ဝဲဒၣ် ပှၤလ့ၣ်ထီၣ်လ့ၣ်လိၤလၢကျဲခိၣ်သ့ၣ်တဖၣ် ဟဲနုာ်လီၤ ဟဲအိၣ်ဘှံးအိၣ်သါ, ဒီးအဝဲတဲပျးဝဲဒၣ်ကစၢ်ယ့ၣ်ၡူးခရံာ်အဂ့ၢ်ဘၣ်. ဒီးကစၢ်ယ့ၣ်ၡူးခရံာ်အဂ့ၢ်လၢအဝဲတဲဝဲဒၣ်န့ၣ် တဆီဘၣ်တဆီပှၤနၢ်ဟူ, ဒီးပှၤသးဆီတလဲသး, ဒီးပှၤကဲထီၣ်ပှၤစူၢ်က့ၤနာ်က့ၤတၢ်သ့ၣ်တဖၣ်န့ၣ်လီၤ. အဃိသတးဒီးမုၢ်မဆါတနံၤညါအံၤ တၢ်သးခုကစီၣ်အဂ့ၢ်အကျိၤလၢပကဘၣ်မၤမူဒါတၢတခါန့ၣ်မ့ၢ်ဝဲဒၣ် ပကဘၣ်တဲပှၤဂၤလၢကစၢ်ယ့ၣ်ၡူးခရံာ်အဂ့ၢ် ပမ့ၢ်ကွၢ်ပဖုခိၣ်သၣ်ဖၠူၣ် တၢ်သးဆိလၢပှၤကညီအနီၢ်ကစၢ်ဒၣ်ဝဲ အဝဲစူၢ်က့ၤနာ်က့ၤတၢ်ဝံၤအလီၢ်ခံန့ၣ် ယကဲထီၣ်ပှၤခရံာ်ဖိ ယထူၣ်ဖျဲးလၢတၢ်ဒဲးဘးအကုၢ်ပှၤလံ, ယသူၣ်ခုသးခုလီၤ, တအိၣ်ဒၣ်အတၢ်တၢ်ဘၣ်. အဝဲမၤတၢ်မနုၤလဲၣ်န့ၣ် အဝဲအဲၣ်ဒိးတဲပှၤဂၤလၢကစၢ်ယ့ၣ်ၡူးခရံာ်အဂ့ၢ် အဝဲအဲၣ်ဒိးတဲပှၤဂၤလၢကစၢ်ယ့ၣ်ၡူးခရံာ်အဂ့ၢ်. မုၢ်မဆါတနံၤညါအံၤန့ၣ် ဟီၣ်ခိၣ်ဝဲအံၤန့ၣ် ပတဲလီၤ ပသ့ၣ်ညါလီၤ တၢ်အၢတၢ်သီသ့ၣ်တဖၣ်အါဝဲဒၣ်, တၢ်စၢဃာ်သ့ၣ်တဖၣ်အါဝဲဒၣ်, လိၣ်ဘၣ်ဝဲဒၣ် တၢ်သးခုကစီၣ်လၢအမ့ၢ်ဝဲဒၣ်ကစၢ်ယ့ၣ်ၡူးခရံာ်န့ၣ်လီၤ. အဃိသတးဒီး တၢ်လၢတၢ်သးခုကစီၣ်န့ၣ်မ့ၢ်ဝဲဒၣ်တၢ်မနုၤလဲၣ်န့ၣ် receiving Jesus and sharing with others, ပဒိးန့ၢ်ကစၢ်ယ့ၣ်ၡူးခရံာ်လၢပသူၣ်ပသးပူၤဒီး ပနီၣ်ဟ့ၣ်ကစၢ်ယ့ၣ်ၡူးခရံာ်, ကစၢ်ယ့ၣ်ၡူးခရံာ်လၢအမ့ၢ်တၢ်သးခုကစီၣ်ဆူပှၤဂၤအအိၣ်န့ၣ်လီၤ. ပနီၢ်ကစၢ်ဒၣ်ဝဲ ပကဘၣ်တူၢ်လိာ်ကစၢ်ယ့ၣ်ၡူးခရံာ်, ဒီးပကဘၣ်နီၣ်ဟ့ၣ်ပှၤဂုၤပှၤဂၤ လၢကစၢ်ယ့ၣ်ၡူးခရံာ်, ကစၢ်ယ့ၣ်ၡူးခရံာ်ဒၣ်လဲာ်, ထဲကစၢ်ယ့ၣ်ၡူးခရံာ်တဂၤန့ၣ် ကမ့ၢ်တၢ်စံးဆၢလၢဟီၣ်ခိၣ်အတၢ်ကွၢ်ဆၢၣ်မဲာ်, ဒီးမ့ၢ်ဝဲဒၣ်ပှၤဟီၣ်ခိၣ်ဖိသ့ၣ်တဖၣ်အတၢ်သးခုကစီၣ်န့ၣ်လီၤ. မူဒါခံဘီတဘီမ့ၢ်ဝဲဒၣ်မူဒါဘၣ်ဃးဒီးတၢ်ဒုးကဲထီၣ်ပျဲၢ်ဘီၣ်န့ၣ်လီၤ. ပမ့ၢ်ကွၢ်လံာ်စီဆှံပူၤတဲဘၣ်ယၤ လဲၤဒုးကဲထီၣ်ပှၤကလုာ်တဖၣ်ခဲလၢာ်လၢယပျဲၢ်ယဘီၣ်တက့ၢ်. အဃိသတးဒီး ပကဲပှၤခရံာ်ဖိန့ၣ် တမ့ၢ်ထဲလၢ ပပိာ်ခရံာ်ခံဒီး ပကဲအီၤ ယနီၢ်ကစၢ်ဒၣ်ဝဲ ယကကဲခရံာ်အပျဲၢ်အဘီၣ်ထဲတဂၤဘၣ်. မ့မ့ၢ်ပဘၣ်ကွဲမုာ်ပှၤဂၤ ဟဲ သုကဘၣ်ကဲထီၣ်ခရံာ်ပျဲၢ်ဘီၣ် disciple. အဃိသတးဒီး တၢ်လၢ disciple န့ၣ် တၢ်ကတိၤဖိတဘီစံးဝဲဒၣ်လီၤ. A disciple is following Jesus, being changed by Jesus and committed to the mission of Jesus. တၢ်လၢပျဲၢ်ဘီၣ်န့ၣ် မ့ၢ်ဝဲဒၣ်ပှၤလၢအပိာ်ကစၢ်ယ့ၣ်ၡူးခရံာ်အခံ, ဒီးအတၢ်အိၣ်မူန့ၣ်ဘၣ်တၢ်ဆီတလဲအီၤလၢခရံာ်, ဒ်န့ၣ်အသိးမ့ၢ်ပှၤလၢအဘျုးလီၤအသးလၢခရံာ်အတၢ်သးခုကစီၣ်တၢ်မၤအဂီၢ်န့ၣ်လီၤ. ဖုသၣ်ပျူၣ်အနီၢ်ကစၢ်ဒၣ်ဝဲ, အဝဲ မၤန့ၢ်တၢ်အုၣ်က့ၤခီၣ်က့ၤ, တူၢ်လိာ်ကစၢ်ယ့ၣ်ၡူးခရံာ်ဝံၤအလီၢ်ခံန့ၣ်, အဝဲမၤတၢ်သးခုကစီၣ်တၢ်ဖံးတၢ်မၤလၢပှၤကလုာ်သ့ၣ်တဖၣ်အကျါ, အဝဲအဲၣ်ဒိးလၢပှၤကလုာ်အဒီပုၢ်ဝဲၢ် ပှၤကညီကလုာ်သ့ၣ်တဖၣ်စ့ၢ်ကီး ကကဲထီၣ်ကစၢ်ခရံာ်အပျဲၢ်အဘီၣ်လီၤ. အဃိသတးဒီးအဝဲမၤတၢ်သးခုကစီၣ် လၢ 12 နံၣ်တီၢ်ပူၤန့ၣ် ပှၤဒိးဘျၢထံ, ထဲပှၤဒိးဘျၢထံန့ၣ် အိၣ်ဝဲဒၣ် 1270 ဂၤ, ဒ်န့ၣ်အသိးပှၤလၢ တဒိးဘျၢထံလၢပှၤစူၢ်က့ၤနာ်က့ၤတၢ်အဂုၤအဂၤသ့ၣ်တဖၣ်စ့ၢ်ကီးအိၣ်ဝဲဒၣ်. အဃိသတးဒီးမုၢ်မဆါတနံၤညါအံၤန့ၣ် ကစၢ်ခရံာ်အဲၣ်ဒိးဝဲဒၣ်လၢ ပကကဲထီၣ် ပျဲၢ်ဘီၣ် လၢအဒုးကဲထီၣ်ပျဲၢ်ဘီၣ်, disciple making disciple, ပျဲၢ်ဘီၣ်သ့ၣ်တဖၣ်လၢပတူၢ်လိာ်ကစၢ်ယ့ၣ်ၡူးခရံာ်ဒီး ဒုးကဲပှၤဂုၤပှၤဂၤလၢကစၢ်ခရံာ်အပျဲၢ်အဘီၣ်န့ၣ်လီၤ. အဃိသတးဒီးမုၢ်မဆါတနံၤညါအံၤန့ၣ် တၢ်လၢပဒုးကဲပျဲၢ်ဘီၣ်န့ၣ် တမ့ၢ်တၢ်မၤလၢအညီဘၣ်. တၢ်တာ်သ့ၣ်တဖၣ်ကအိၣ်ဝဲဒၣ်. ပမ့ၢ်ကွၢ်ကစၢ်ယ့ၣ်ၡူးခရံာ် အဝဲကွဲမုာ်အပျဲၢ်အဘီၣ်သ့ၣ်တဖၣ်လၢကျဲဒ်လဲၣ်န့ၣ် ပထံၣ်ဘၣ်ဝဲဒၣ်လၢ အဝဲကွဲမုာ်ဝဲဒၣ်လၢတၢ်အဲၣ်တၢ်ကွံ. မုၢ်မဆါတနံၤညါအံၤန့ၣ် ကစၢ်ယ့ၣ်ၡူးခရံာ်အဲၣ်ဒိးလၢပကကွဲမုာ်ပှၤဂုၤပှၤဂၤသ့ၣ်တဖၣ်လၢတၢ်အဲၣ်တၢ်ကွံ လၢအဝဲသ့ၣ်, ပအဲၣ်ဘၣ်အဝဲသ့ၣ် လၢပအဲၣ်ဘၣ်အဝဲသ့ၣ်အသိးန့ၣ် ပအဲၣ်ဒိးလၢအဝဲသ့ၣ် ကဒိးန့ၢ်ဘၣ်တၢ်အဲၣ်လၢပဒိးန့ၢ်ဘၣ်လၢကစၢ်ယ့ၣ်ၡူးခရံာ်အအိၣ်. အဃိသတးဒီးဖုသၣ်ပျူၣ်နီၢ်ကစၢ်ဒၣ်ဝဲ အဝဲဒိးန့ၢ်တၢ်သးခုကစီၣ်ဝံၤဒီး အဝဲန့ၣ် အဲၣ်ဘၣ်ပှၤကလုာ်, တၢ်အဲၣ်တၢ်ကွံအိၣ်လၢအပူၤ လၢအဝဲအဲၣ်ဒိးတဲပှၤဂုၤပှၤဂၤလၢကစၢ်ယ့ၣ်ၡူးခရံာ် အဲၣ်ဝဲဒၣ်ကစၢ်ယ့ၣ်ၡူးခရံာ်အသိးန့ၣ် အဝဲအဲၣ်ဝဲဒၣ်ပှၤကလုာ်သ့ၣ်တဖၣ်လၢကဟဲက့ၤဝဲဒၣ်လၢကစၢ်ယ့ၣ်ၡူးခရံာ် ကကဲကစၢ်ခရံာ်အပျဲၢ်အဘီၣ်လီၤတံၢ်. မုၢ်မဆါတနံၤညါအံၤ ပထံၣ်ဘၣ်လၢဟီၣ်ခိၣ်လဲၤထီၣ်လဲၤထီအါမးလီၤ. အဃိသတးဒီးပထံၣ်ဘၣ်လၢ AI သ့ၣ်တဖၣ်စ့ၢ်ကီးဒိၣ်ထီၣ်အါထီၣ် န့ၣ်အသိး Industrial 4.0 ဒ်သိး ပကတဲလၢ စဲအ့ၣ်တၢ်ဒိၣ်ထီၣ်ထီထီၣ်သ့ၣ်တဖၣ်အိၣ်အါမံၤ, ပှၤကညီတၢ်ဒိၣ်ထီၣ်ထီထီၣ်လၢနီၢ်ခိန့ၣ်အိၣ်အါမံၤလီၤ. ဘၣ်ဆၣ်နာ်က့ ပထံၣ်ဘၣ်လၢပှၤကညီအသူၣ်အသးန့ၣ် တၢ်လီၤဟိအိၣ်ဝဲဒၣ်, တၢ်လီၤဟိအိၣ်ဝဲဒၣ်. တၢ်ဖျါလၢခိန့ၣ်မ့ၢ်တၢ်လၢအလၢပှဲၤလီၤ. ဘၣ်ဆၣ်နာ်က့ ပှၤကညီအသးန့ၣ် တမံဝဲဒၣ်, ပှၤကညီအသးတမံဝဲဒၣ်. အဃိသတးဒီး မုၢ်မဆါတနံၤညါအံၤ တၢ်လိၣ်ဘၣ်လၢအကမၤပှဲၤ ပှၤကညီအတၢ်မိၣ်န့ၢ်သးလီသ့ၣ်တဖၣ်န့ၣ် မ့ၢ်ဝဲဒၣ်တၢ်အဲၣ်တၢ်ကွံ. ပကဘၣ်ဒုးကဲထီၣ်ပျဲၢ်ဘီၣ်သ့ၣ်တဖၣ် ခီဖျိလၢပအဲၣ်ပှၤဂုၤပှၤဂၤ, ပကပာ်ဖျါထီၣ်တၢ်အဲၣ်တၢ်ကွံဆူပှၤဂုၤပှၤဂၤ, ဒီးအဝဲသ့ၣ်လိၣ်ဘၣ်ဝဲဒၣ်တၢ်မုၢ်လၢ်တၢ်အုၣ်က့ၤခီၣ်က့ၤအကစီၣ်အသိးန့ၣ် ပကဘၣ်မၤအီၤလၢတၢ်အဲၣ်တၢ်ကွံအပူၤန့ၣ်လီၤ. မုၢ်မဆါတနံၤညါအံၤ ပထံၣ်ဘၣ်လၢ တၢ်မၤအသးသ့ၣ်တဖၣ်လၢပထံပကီၢ်, ပှၤဘၣ်ဃ့ၢ်မှံဟးဖျိး, ပှၤဘၣ်ကီဘၣ်ခဲ, ပှၤဖှီၣ်ဘၣ်ယာ်, ပမၤစၢၤအီၤ, ပမၤစၢၤအီၤလၢဒိၣ်ဒိၣ်မုၢ်မုၢ်မ့ၢ်တသ့ဒၣ်န့ၣ် လၢတၢ်ဖံးတၢ်မၤလၢပမၤအီၤသ့ဆံးဆံးအဖိသ့ၣ်တဖၣ်န့ၣ် ပကမၤအီၤလၢတၢ်အဲၣ်တၢ်ကွံအပူၤ, ဒီးခီဖျိလၢတၢ်အဲၣ်တၢ်ကွံန့ၣ် ပကွဲမုာ်က့ၤအဝဲသ့ၣ်, ဒီးအဝဲသ့ၣ်တဖၣ်န့ၣ် ကကဲထီၣ်ပျဲၢ်ဘီၣ်နီၢ်နီၢ်သ့ဝဲဒၣ်န့ၣ်လီၤ. သရၣ်ဖးဒိၣ် D.L. Moody တဲဝဲဒၣ်လၢ The world does not understand theology or dogma, but it understands love and sympathy. ဟီၣ်ခိၣ်ဝဲန့ၣ်န့ၣ် တနၢ်ပၢၢ်ဝဲဒၣ် ထံၣ်ယၤကျိမ့ၢ်ဂ့ၤ, တၢ်အိၣ်ဖှိၣ်အတၢ်စူၢ်တၢ်နာ်မိၢ်ပှၢ်သ့ၣ်တဖၣ်မ့ၢ်ဂ့ၤ လၢအထီရၢန့ၣ် တနၢ်ပၢၢ်ဝဲ, ဘၣ်ဆၣ်ဟီၣ်ခိၣ်လၢအဖှီၣ်ယာ်ဝဲန့ၣ် နၢ်ပၢၢ်ဝဲဒၣ်တၢ်အဲၣ်တၢ်ကွံ ဒီးတၢ်သူၣ်ကညီၤသးကညီၤန့ၣ်လီၤ. အဃိသတး 1 ကရံၣ်သူး အဆၢ 16 အဆၢဖိ 14 တဲဝဲဒၣ်လၢ မၤသုတၢ်ခဲလၢာ်လၢတၢ်အဲၣ်တၢ်ကွံအပူၤတက့ၢ်. အဃိသတးဒီး တၢ်အဲၣ်မ့ၢ်ဝဲဒၣ်ပတၢ်မ့ၢ်ခရံာ်အပျဲၢ်အဘီၣ်နီၢ်နီၢ်အခီၣ်တဃၣ်အသိးန့ၣ် ကစၢ်ခရံာ်မၤလိာ်ဝဲဒၣ်လၢ ပကဘၣ်အဲၣ်ကစၢ်ယွၤ ဒီးပကဘၣ်အဲၣ်ပှၤလၢပဃၢၤန့ၣ်လီၤ. မုၢ်မဆါတနံၤညါအံၤ တၢ်အဲၣ်ဆံးလီၤစှၤလီၤဝဲဒၣ် ဒီးတၢ်အၢတၢ်သီသ့ၣ်တဖၣ် တၢ်လီၤမုၢ်လီၤဖးသ့ၣ်တဖၣ် အါထီၣ်ဝဲဒၣ်လၢဟီၣ်ခိၣ်, ပအဲၣ်လီၤထဲဒၣ်ပသး ပအဲၣ်ဒိးမၤနၢၤမၤဃၣ်ပှၤဂုၤပှၤဂၤ, ဒီးဟီၣ်ခိၣ်ဝဲန့ၣ် ယံာ်ထီၣ်ယံာ်ထီၣ်, တၢ်ကဲထီၣ်တၢ်လီၢ်လၢ ပှဲၤမးဒီးတၢ်သူၣ်ဟ့သးဟ့တၢ်အၢတၢ်သီသ့ၣ်တဖၣ်န့ၣ်လီၤ. အဃိသတးဒီးပကဘၣ်ကွဲက့ၤ ပှၤကလုာ် ပှၤ ဟီၣ်ခိၣ်ဖိသ့ၣ်တဖၣ် လၢကအိၣ်အါထီၣ်ဒီးတၢ်အဲၣ်, ဒီးကကဲထီၣ်ကစၢ်ခရံာ်အပျဲၢ်အဘီၣ်န့ၣ်မ့ၢ်ပမူဒါန့ၣ်လီၤ. ဒ်န့ၣ်အသိး မူဒါသၢဘီတဘီန့ၣ်မ့ၢ်ဝဲဒၣ် မူဒါဘၣ်ထွဲဒီးတၢ်ဆီတလဲပတၢ်အိၣ်မူဘၢၣ်ကဝီၤန့ၣ်လီၤ. တၢ်ဆီတလဲပတၢ်အိၣ်မူဘၢၣ်ကဝီၤန့ၣ် ကစၢ်ခရံာ်အတၢ်သးခုကစီၣ်န့ၣ် တမ့ၢ်ထဲလၢ spiritual change ပတၢ်နီၢ်သးအတၢ်အဂီၢ်အဃိန့ၣ်ဘၣ်, မ့ၢ်ဝဲဒၣ်နီၢ်ခိနီၢ်သးခံမံၤခံကပၤလၢာ်န့ၣ်လီၤ. အဃိသတးဒီး ပမ့ၢ်ကွၢ် ပမ့ၢ်တဲလၢတၢ်သးခုကစီၣ်လၢ ပတၢ်အိၣ်ဖှိၣ်ကဘၣ်မၤ တၢ်သးခုကစီၣ်လၢပှၤစူၢ်က့ၤနာ်က့ၤတၢ်ကဘၣ်မၤန့ၣ် မ့ၢ်ဝဲဒၣ် တၢ်ဆီတလဲက့ၤ ပ social community အတၢ်အိၣ်မူအိၣ်ဂဲၤအတဝၢလၢပဘၣ်အိၣ်မူသဃဲၤဝဲဒၣ် လၢပှၤစူၢ်က့ၤနာ်က့ၤခရံာ်သ့ၣ်တဖၣ်အသိးအကျါမ့ၢ်ဂ့ၤ, လၢပှၤတစူၢ်က့ၤနာ်က့ၤခရံာ်သ့ၣ်တဖၣ်အသိးအကျါမ့ၢ်ဂ့ၤ, လၢပကဆီတလဲက့ၤ ပခိၣ်ဃၢၤဝးဝး လၢကကဲထီၣ် ခိၣ်ဃၢၤပှၤတဝၢလၢအအိၣ်မူ ဒ်ကစၢ်ယွၤအတၢ်ဘၣ်သးအသိးန့ၣ်လီၤ. အဃိသတးဒီး တၢ်အဝဲအံၤန့ၣ် ကဘၣ်စးထီၣ်အသးလၢတၢ်အိၣ်ဖှိၣ် ပှၤစူၢ်က့ၤနာ်က့ၤတၢ် တၢ်စၢဃာ်လိာ်သး, ပှၤစူၢ်က့ၤနာ်က့ၤတၢ်သ့ၣ်တဖၣ်အတၢ်ပာ်ဖှိၣ်လိာ်သး တၢ်အိၣ်မူသဃဲၤ တၢ်မၤသကိးသဃဲၤန့ၣ်လီၤ. ဒ်ပမုၢ်ကပတဲအသိး ပဝဲပှၤစူၢ်က့ၤနာ်က့ၤတၢ်ကဒဲကဒဲ ပလိၣ်ဘၣ်တၢ်အဲၣ်တၢ်ကွံ တၢ်ဃူတၢ်ဖိး တၢ်ဆီၣ်ထွဲမၤစၢၤလိာ်သး, တၢ်သူၣ်စူၤသးစူၤလၢသးတဖျၢၣ်ဃီ လၢပကမၤတၢ်သးခုကစီၣ်တၢ်ဖံးတၢ်မၤန့ၣ်လီၤ. အဃိသတးဒီးပကဘၣ်အိၣ်ဒီးတၢ်ဃူတၢ်ဖိးစ့ၢ်ကီး, တၢ်ဃူတၢ်ဖိးမ့ၢ်ဝဲဒၣ်ပှၤခရံာ်ဖိအကံၢ်အလဲလၢပတၢ်မ့ၢ်တၢ်. အဃိသတးဒီးတၢ်ဝဲအံၤန့ၣ်န့ၣ် ပကဘၣ်အိၣ်လၢပသိးပကျါ လၢပပှၤကဒဲကဒဲ ပကွၢ်လၢပခိၣ်ပဃၢၤဝးဝး တၢ်ဃူတၢ်ဖိးစံးတၢ်န့ၣ် ဒ်ပအိၣ်မူဘၣ်ဘီၣ်ဘီၣ်ညီညီအသိး မ့ၢ်ပဒီပုၢ်ဝဲၢ်သ့ၣ်တဖၣ် အိၣ်မူဘၣ်ဘီၣ်ဘီၣ်ညီညီကစီဒီဧါ. အဝဲသ့ၣ်ဘၣ်ကွၢ်ဆၢၣ်မဲာ် တၢ်လဲၤခီဖျိတၢ်ဖှီၣ်တၢ်နးဧါ, အဝဲသ့ၣ်ဘၣ်ဃ့ၢ်မှံဟးဖျိးဧါ. မ့ၢ်အဖိရၢန့ၣ်န့ၣ် ပှၤထဲးအီၤလၢမုၢ်နၤဒီး ဘၣ်လီၤလၢတၢ်စၢဃာ်သ့ၣ်တဖၣ်ဧါ. ပဝဲသ့ၣ်တဖၣ်ပအိၣ်မုာ်အိၣ်ခုၣ်အဃိသတးဒီး ပစံးဘျုးကစၢ်ယွၤဒီး ပအိၣ်သူၣ်ခုသးခုဒ်န့ၣ်တမ့ၢ်ဘၣ်. တၢ်လၢ ကစၢ်ခရံာ်အပျဲၢ်အဘီၣ်, ကစၢ်ခရံာ်အဖိလံၤသ့ၣ်တဖၣ်လၢအဲၣ်ကစၢ်ခရံာ်န့ၣ် ကဘၣ်တၢ်စၢဃာ်အသးလၢတမံၤဃီ လၢတၢ်ဖုၣ်ထံဖုၣ်ထီတအိၣ်ဘၣ်, လၢတၢ်ဆီၣ်ထွဲမၤစၢၤလိာ်သး လၢတၢ်ဂဲၤပျုၢ်ဂဲၤဆှးလၢတဂၤဘၣ်တဂၤ အတၢ်သဘျ့အတၢ်ဃူတၢ်ဖိးအဂီၢ်န့ၣ်လီၤ. ပမ့ၢ်ကွၢ်လၢတၢ်အိၣ်ဖှိၣ်လၢပျၢၤန့ၣ် ပှၤကုၢ်ဖိ ပှၤသဘျ့ဖိ ပှၤကဲဒိၣ် ပှၤဖှီၣ်ပှၤယာ် ပှၤသုးဖိ ပှၤပတီၢ်မုၢ် ပှၤယူဒၤဖိ ပှၤတခီဘီမုၢ်ဖိ ပိာ်မုၣ်ပိာ်ခွါ အဝဲသ့ၣ်တဖၣ်န့ၣ် တၢ်အဒူၣ်အဆၢတအိၣ်ဘၣ်. အဝဲသ့ၣ်တဖၣ်န့ၣ် ဘူၣ်သကိးဘါသကိးတၢ်လၢတပူၤဃီလၢသးတဖျၢၣ်ဃီ အဝဲသ့ၣ်တဖၣ်ခဲလၢာ်န့ၣ် ဃုတဂၤဒီးတဂၤအဘျုး ဆီၣ်ထွဲမၤစၢၤလိာ်သး ဒီးကဲထီၣ်တၢ်အုၣ်သးလၢအဝဲသ့ၣ်အစိၤဆၢကတီၢ် ပှၤလၢထံၣ်ဘၣ်အဝဲသ့ၣ် ဒီးပှၤဂုၤပှၤဂၤသ့ၣ်တဖၣ်ထံၣ်ဘၣ် တၢ်ပာ်သးတမံၤဃီလၢအဝဲသ့ၣ်အပူၤ ဒီးအဝဲသ့ၣ် ပှၤဂုၤပှၤဂၤသ့ၣ်တဖၣ်သ့ၣ်ညါကစၢ်ယ့ၣ်ၡူးခရံာ်န့ၣ်လီၤ. အဝဲသ့ၣ်တဖၣ်အတၢ်အိၣ်မူပူၤန့ၣ် ဘၣ်လဲၤခီဖျိဝဲဒၣ်တၢ်တၤသ့ၣ်တဖၣ်တမျိုးမျိုး, ထံဂ့ၢ်ကီၢ်ဂ့ၢ်သ့ၣ်တဖၣ် ရိမ့ၤတၢ်ပၢတၢ်ပြးသ့ၣ်တဖၣ်န့ၣ် ဟဲမၤအၢမၤသီဝဲသ့ၣ်, အဝဲသ့ၣ်ဘၣ်တၢ်မၤသံမၤဂီၤလၢပှၤဂီၢ်မုၢ်ဂီၢ်ပၢၤ, ထံကီၢ်ခိၣ်နၢ်သ့ၣ်တဖၣ်န့ၣ် မၤဃံးမၤစ့ၤပှၤခရံာ်ဖိစူၢ်က့ၤနာ်က့ၤတၢ်သ့ၣ်တဖၣ်, ဘၣ်ဆၣ် အဝဲသ့ၣ်တဖၣ်န့ၣ် အိၣ်စဲဘူးလိာ်သး, အိၣ်လၢတၢ်ဃူတၢ်ဖိး, အိၣ်လၢတၢ်အဲၣ်တၢ်ကွံ, တၢ်ပာ်သးတမံၤဃီ, ဒီးတၢ်ဝဲအံၤန့ၣ် ကဲထီၣ်တၢ်သဟီၣ်လၢတၢ်သးခုကစီၣ်တၢ်ဖံးတၢ်မၤပူၤန့ၣ်လီၤ. အဃိသတးဒီး တၢ်လၢတၢ်သးခုကစီၣ်န့ၣ် မ့ၢ်ဝဲဒၣ်တၢ်ဒုးအိၣ်ထီၣ်က့ၤတၢ်ဃူတၢ်ဖိး တၢ်တမံၤဃီ, ပဝဲခဲလၢာ်ပကဒိးန့ၢ်တၢ်တမံၤဃီ, ပဝဲခဲလၢာ်ပကဒိးန့ၢ်တၢ်မုာ်တၢ်ခုၣ်, ပကအိၣ်ဘၣ်ဒ်သိးသိး, ဒ်ပအိၣ်ဘၣ်မုာ်မုာ်ခုၣ်ခုၣ်အသိးန့ၣ် ပှၤဂုၤပှၤဂၤသ့ၣ်တဖၣ် ပဒီပုၢ်ဝဲၢ် ကအိၣ်ဘၣ်မုာ်မုာ်ခုၣ်ခုၣ်, အဝဲန့ၣ်မ့ၢ်တၢ်သးခုကစီၣ်တၢ်ဖံးတၢ်မၤန့ၣ်လီၤ. The gospel is unity and unity is gospel. အဃိသတးဒီး ပခိၣ်ပဃၢၤ ပကဘၣ်တရံးကွၢ်, မ့ၢ်ပှၤလၢပခိၣ်ပဃၢၤသ့ၣ်တဖၣ်န့ၣ် အိၣ်ဘၣ်ဒ်သိးသိးပှၤစရီ, အဝဲသ့ၣ်အတၢ်လိၣ်ဘၣ်မနုၤအိၣ်လဲၣ်, အဝဲသ့ၣ်အတၢ်ကွၢ်ဆၢၣ်မဲာ်မနုၤအိၣ်လဲၣ်. ပတဘၣ်ဃးတရံးပခိၣ်လ့တခီပၤဒီး ပတဲလၢ ပဝဲသ့ၣ်တဖၣ်န့ၣ် ပသူၣ်ခုသးခု, ပှၤဂုၤပှၤဂၤကဘၣ်ဒ်လဲၣ်ဒ်လဲၣ် တဘၣ်ဃးဒီးပှၤ, တမ့ၢ်ဒ်န့ၣ်ဘၣ်. ပမ့ၢ်ကွၢ်ဘျၢထံ mission တၢ်သးခုကစီၣ်တၢ်ဖံးတၢ်မၤလၢဘၣ်တၢ်မၤအီၤန့ၣ် အဝဲသ့ၣ်ဟဲတုၤခါန့ၣ် ဖဲမုၢ်ကဒ်သိးပတဲအသိးလီၤ. အဝဲသ့ၣ်ဒ်ခိၣ်ဃၢၤကဒိၣ်ထီၣ်ထီထီၣ် တၢ်ဂ့ၤတၢ်ဝါကအိၣ်ထီၣ်အီၤန့ၣ် အဝဲသ့ၣ်ဘှီထီၣ်ကၠိ, အဝဲသ့ၣ်ဘှီထီၣ်တၢ်ဆါဟံၣ်သ့ၣ်တဖၣ်, ဟ့ၣ်တၢ်ယါဘျါသ့ၣ်တဖၣ်, ဒုးအိၣ်ထီၣ် ပကတဲလၢ justice movement သ့ၣ်တဖၣ်, ဒ်န့ၣ်အသိး student Christian movement သ့ၣ်တဖၣ်, ဒ်သိးပတဲလၢ SCM movement မ့ၢ်နီၤ, ဒ်သိးပှၤခရံာ်ဖိ အတၢ်ဟူးတၢ်ဂဲၤသ့ၣ်တဖၣ်န့ၣ် ဘၣ်တၢ်ဟူးဂဲၤအီၤလၢ ပှၤမၤလိ college ကၠိဖိသ့ၣ်တဖၣ်အကျါ, ဒီးဒုးအိၣ်ထီၣ်တၢ်ဃူတၢ်ဖိး တၢ်မုာ်တၢ်ခုၣ်လၢ ဘၢၣ်ကဝီၤသ့ၣ်တဖၣ် ကအိၣ်ဖျါထီၣ် အဝဲန့ၣ်ဟဲခီဖျိသးလၢဘျၢထံ mission တၢ်သးခုကစီၣ်တၢ်ဖံးတၢ်မၤအပူၤန့ၣ်. အဃိသတးဒီးတၢ်သးခုကစီၣ်တၢ်ဖံးတၢ်မၤန့ၣ် ပကဘၣ်ကွၢ်လၢပခိၣ်ဂီၤဝးဝး မ့ၢ်ပှၤလၢအဖှီၣ်ယာ်အိၣ်ဧါ, ပှၤလၢအဘၣ်ကီဘၣ်ခဲအိၣ်ဧါ, ပကဒုးထူၣ်ဖျဲးကွံာ်ဝဲသ့ၣ်, ပကမၤစၢၤဝဲသ့ၣ်န့ၣ်လီၤ. ဒ်လံာ်လူၤကၣ်အဆၢဒိၣ် 4 အဆၢဖိ 18 အပူၤန့ၣ် တဲဝဲဒၣ်လၢ ယွၤအသးအိၣ်လၢယလိၤလီၤ. အဂ့ၢ်ဒ်အံၤ, ဖှူယၤဒ်သိးယကစံၣ်တဲၤတဲလီၤတၢ်သးခုကစီၣ်လၢပှၤဖှီၣ်ဖိယာ်ဖိလီၤ. မၤမၢလီၤယၤဒ်သိးယကမၤဘျါက့ၤပှၤအသူၣ်ကၢ်အသးလီၤ. ဒ်သိးယကကိးထီၣ်တၢ်ထူၣ်ဖျဲးလၢပှၤဘၣ်တၢ်မၢကဲကုၢ်အဂီၢ်, ဒီးတၢ်ထံၣ်ထီၣ်က့ၤလၢပှၤမဲာ်ဘျီၣ်အဂီၢ်, ဒ်သိးယကပျၢ်ပှၤလၢအဘၣ်တၢ်မၤအၢမၤနးအဂီၢ်, ဒ်သိးယကကိးထီၣ်နံၣ်တၢ်ဘၣ်ယၤအသးန့ၣ်လီၤ. တၢ်သးခုကစီၣ် မ့ၢ်တၢ်လၢအဘၣ်ထွဲဒီး ပှၤဖှီၣ်ဖိယာ်ဖိ, ပှၤဘၣ်ဆူးဘၣ်ဆါ, ပှၤဘၣ်တၢ်စၢဃာ်သ့ၣ်တဖၣ်, ပှၤဘၣ်တၢ်ဆီၣ်တံၢ်ယီၣ်ဘီသ့ၣ်တဖၣ် အိၣ်လၢပသိးပကျါခဲလၢာ်လီၤ. ပကတဲလၢယသိးယကျါန့ၣ် ပှၤဖှီၣ်ပှၤယာ်သ့ၣ်တဖၣ်တအိၣ်ဘၣ်, ပှၤဘၣ်ဆူးဘၣ်ဆါသ့ၣ်တဖၣ်တအိၣ်ဘၣ်, ပှၤဘၣ်တၢ်စၢဃာ်သ့ၣ်တဖၣ်တအိၣ်ဘၣ်. ပတဲသ့ဧါ, ပတဲတသ့ဘၣ်. ပခိၣ်ပဃၢၤဝးဝး ပှၤသ့ၣ်တဖၣ်အံၤအိၣ်အါမးလီၤ. အဃိသတးဒီး အဝဲသ့ၣ်တဖၣ်အဂီၢ်န့ၣ် ပကဘၣ်မၤစၢၤတၢ်. တဘျီတခီၣ် ပဝဲသ့ၣ်တဖၣ်န့ၣ် ပကဘၣ်တိဖျိ, ပကဘၣ်မၤတၢ်လၢ ကစၢ်ခရံာ်အကျဲ လၢတၢ်ကွၢ်ဆၢၣ်မဲာ် ဒီးတၢ်ပၢတၢ်ပြးသ့ၣ်တဖၣ်အပူၤန့ၣ်လီၤ. ပတဲလၢ Christ way မ့ၢ်နီၤ, ကစၢ်ခရံာ်အကျဲလၢ မ့ၢ်ဝဲဒၣ် non-violent action မ့ၢ်နီၤ. ပမ့ၢ်ကွၢ်ဖဲ 1960 ကပီၤကပၤန့ၣ် အမဲရကၤတၢ်အိၣ်ဖှိၣ်သရၣ် ပှၤသူဖံးလၢမ့ၢ်ဝဲဒၣ် Martin Luther King Jr. အဝဲမ့ၢ်တၢ်အိၣ်ဖှိၣ်သရၣ်လီၤ. အဝဲဒီးအဘျၢထံတၢ်အိၣ်ဖှိၣ်ဖိသ့ၣ်တဖၣ်န့ၣ် အဝဲသ့ၣ်တဖၣ်န့ၣ် အိၣ်ဝဲဒၣ်ဖဲကီၢ်အမဲရကၤကလံၤစိး ဒီးအဝဲသ့ၣ်တဖၣ်န့ၣ် ဘၣ်တၢ်ဆီၣ်တံၢ်ယီၣ်ဘၢဒီးတဒိးန့ၢ်ဘၣ်တၢ်ခွဲးတၢ်ယာ်, အဝဲသ့ၣ်တဖၣ်န့ၣ် ဟူးဂဲၤဝဲဒၣ်လၢ ထံဖိကီၢ်ဖိကန့ၢ်ဘၣ်တၢ်ခွဲးတၢ်ယာ်သဘျ့, ပှၤဝါဖံးဖိမၤန့ၢ်တၢ်ခွဲးတၢ်ယာ်အသိးန့ၣ် ပှၤသူဖံးဖိသ့ၣ်တဖၣ်စ့ၢ်ကီး ကမၤန့ၢ်တၢ်ခွဲးတၢ်ယာ်သဘျ့. အဃိသတးဒီး အဝဲအတၢ်ဖံးတၢ်မၤသ့ၣ်တဖၣ်န့ၣ် ကဲထီၣ်ဝဲဒၣ်နီၣ်ထိၣ်တခါလၢ လီၢ်ခံန့ၣ် ဒ်သိး Gandhi သ့ၣ်တဖၣ်စ့ၢ်ကီး အဝဲသ့ၣ်တဖၣ်မၤဝဲဒၣ် non-violent action လၢပှၤခရံာ်ဖိအတၢ်သဂၢၢ်လိာ်သး ဒီးတၢ်ကီတၢ်ခဲသ့ၣ်တဖၣ်, တၢ်စိတၢ်ကမီၤသ့ၣ်တဖၣ်အပူၤန့ၣ်လီၤ. အဃိသတးဒီး ပှၤခရံာ်ဖိသ့ၣ်တဖၣ် ကဘၣ်မ့ၢ်တၢ်တမံၤဃီ, ကဘၣ်ဒုးဒိၣ်ထီၣ်လိာ်သးကဒဲကဒဲ, ဒီးမ့ၢ်ဝဲဒၣ်တၢ်ကိးထီၣ်နံၣ်တၢ်ဘၣ်ယွၤအသး. ပှၤခဲလၢာ်န့ၣ်ထူၣ်ဖျဲးလံ, ပှၤခဲလၢာ်န့ၣ်တအိၣ်လၢတၢ်စၢဃာ်အပူၤဘၣ်, ပှၤခဲလၢာ်န့ၣ် အိၣ်ဝဲဒၣ်လၢတၢ်သဘျ့လၢကစၢ်ယ့ၣ်ၡူးခရံာ်အပူၤန့ၣ် ပကိးထီၣ်အီၤကသ့ဝဲဒၣ်န့ၣ်လီၤ. အဃိသတးဒီး ပဝဲသ့ၣ်တဖၣ်န့ၣ် ပကမၤတၢ်သးခုကစီၣ်အဂီၢ်န့ၣ် တမ့ၢ်ထဲလၢပနီၢ်ကစၢ်တဂၤဘၣ်, လၢပခိၣ်ဃၢၤဝးဝး ပကဘၣ်ကွၢ်ဝဲဒၣ်လၢတၢ်သးခုကစီၣ်န့ၣ် ကမ့ၢ်ဝဲဒၣ်တၢ်ဆီတလဲပခိၣ်ဃၢၤဝးဝးသ့ၣ်တဖၣ်, ပပှၤလၢအဘၣ်လဲၤခီဖျိတၢ်နးတၢ်ဖှီၣ်သ့ၣ်တဖၣ် အတၢ်ဘီၣ်တၢ်ညီအဂီၢ်န့ၣ်လီၤ. အဃိသတးဒီး လၢခံကတၢၢ်န့ၣ် ပမ့ၢ်ကွၢ်က့ၤ ပတၢ်သးခုကစီၣ်တၢ်ဖံးတၢ်မၤ လီၤလီၤဆီဆီ ဘျၢထံ mission တၢ်ဖံးတၢ်မၤန့ၣ် တၢ်လဲၤခီဖျိတၢ်ကွၢ်ဆၢၣ်မဲာ် တၢ်ကီတၢ်ခဲသ့ၣ်တဖၣ်အိၣ်ဝဲဒၣ်န့ၣ်လီၤ. ဘၣ်ဆၣ်အဝဲသ့ၣ်တဖၣ် တိဖျိမၤနၢၤဝဲဒၣ်န့ၣ်လီၤ. အဘူးကတၢၢ် ဘျၢထံ mission တၢ်ဖံးတၢ်မၤ ဘၣ်ကွၢ်ဆၢၣ်မဲာ်ဝဲဒၣ်ဒီးထံကီၢ် တၢ်မၤတံာ်တာ်သ့ၣ်တဖၣ် ကကမျိုးမျိုးန့ၣ်လီၤ. အဲၣ်ဒိးတဲဝဲဒၣ်ဘၣ်ဃးဒီးတၢ်စံၣ်စိၤတဲစိၤ ဖဲ 1962 န့ၣ် ပထံၣ်ဘၣ်လၢ coup ကဲထီၣ်အသး, coup ကဲထီၣ်အသးလၢ ပထံပကီၢ်ဒီး ဖဲန့ၣ်တၢ်န့ၣ် missionary သ့ၣ်တဖၣ် ပှၤနီၣ်ဟးထီၣ်အီၤ, ပှၤနီၣ်ဟးထီၣ်အီၤဒီး သုကဘၣ်က့ၤလၢသုထံသုကီၢ်လီၤ. ဖဲန့ၣ်ဆၢကတီၢ်န့ၣ် ပထံၣ်ဘၣ်လၢ ဘျၢထံ mission သ့ၣ်တဖၣ်န့ၣ် ပှၤမၤအီၤမုာ်ဆၢကတီၢ်, ပှၤမၤအီၤမုာ်ဆၢကတီၢ်, missionary သ့ၣ်တဖၣ်ကဘၣ်က့ၤလီၤ. ပှၤဆိကမိၣ်လၢ တၢ်ကီလံ, တၢ်အိၣ်ဖှိၣ်သ့ၣ်တဖၣ်ဒီးအဂံၢ်ဘါကစၢ်လီၤလီၤ, ဖိလံၤပျဲၢ်ဘီၣ်သ့ၣ်တဖၣ်ဒီးအခိၣ်နၢ်သ့ၣ်တဖၣ်တအိၣ်ဒီး ကလီၤမုၢ်ပြံပြါလီၤ. ဘၣ်ဆၣ်သနာ်က့ တမ့ၢ်ဒ်န့ၣ်ဘၣ်. ဖဲ missionary သ့ၣ်တဖၣ်က့ၤအလီၢ်ခံဝံၤန့ၣ် ပထံၣ်ဘၣ်လၢ ပှၤကီၢ်ပယီၤဖိ, ပှၤကီၢ်ပယီၤဖိ Burmese nation ဒီးပှၤကလုာ်ဒူၣ် ပှၤကညီမ့ၢ်ဂ့ၤ, ကချ့ၣ်မ့ၢ်ဂ့ၤ, ခၠီသ့ၣ်တဖၣ်မ့ၢ်ဂ့ၤ, လၢအကလုာ်ဒူၣ်ဒၣ်ဝဲန့ၣ် အဝဲသ့ၣ်တဖၣ်န့ၣ် ဟံးန့ၢ်မူဒါ, အဝဲသ့ၣ်တဖၣ်န့ၣ် ဂုာ်ကျဲးစၢးဝဲဒၣ်လၢ တၢ်သးခုကစီၣ်တၢ်ဖံးတၢ်မၤသ့ၣ်တဖၣ်, တၢ်သးခုကစီၣ်တၢ်ဖံးတၢ်မၤသ့ၣ်တဖၣ် တဆိကတီၢ်ဝဲဒၣ်ဘၣ်. ဖဲ 1988 စ့ၢ်ကီး ပသ့ၣ်ညါ တၢ်ထံကီၢ် တၢ်ပၢဆူၣ်ကဲထီၣ်အသး, ဘၣ်ဆၣ်ဖဲတၢ်ကွၢ်ဆၢၣ်မဲာ်သ့ၣ်တဖၣ်အပူၤဒၣ်လဲာ်န့ၣ် ဘျၢထံ mission တၢ်ဖံးတၢ်မၤန့ၣ် မူဂဲၤဂဲၤဝဲဒီး ဂုၤထီၣ်ပသီထီၣ်ဝဲဒၣ်န့ၣ်လီၤ. ပမ့ၢ်ကွၢ်ဖဲ ပဒီပုၢ်ဝဲၢ် ကချ့ၣ်ကလုာ်ဒူၣ်သ့ၣ်တဖၣ်အစိၤ ဖဲ 1978 တုၤလၢ 1980 န့ၣ် အဝဲသ့ၣ်ကိးဝဲဒၣ်လၢ 3 year 300 mission မ့ၢ်နီၤ, အဝဲသ့ၣ် ပျဲလီၤဝဲဒၣ်ပှၤစူၢ်တၢ်သးခုကစီၣ်အဂၤ 300 ဆူကခၠ့ၣ်ဒူသဝီသ့ၣ်တဖၣ် ဒီးအဝဲသ့ၣ်မၤဝဲဒၣ် တၢ်သးခုကစီၣ်တၢ်ဖံးတၢ်မၤသ့ၣ်တဖၣ်, တၢ်ကွၢ်ဆၢၣ်မဲာ်သ့ၣ်တဖၣ်အိၣ်လီၤမၤဝဲဒၣ်န့ၣ်လီၤ. ဒ်န့ၣ်အသိး ပကွၢ်ပဒီပုၢ်ဝဲၢ်ဆီကလုာ်ဒူၣ်သ့ၣ်တဖၣ်စ့ၢ်ကီး အဝဲသ့ၣ်အတၢ်ကရၢကရိသ့ၣ်တဖၣ် မၤဝဲဒၣ် Jubilee သ့ၣ်တဖၣ် မၤဝဲဒၣ်တၢ်သးခုကစီၣ်တၢ်ဖံးတၢ်မၤသ့ၣ်တဖၣ် ဒီးအဝဲသ့ၣ်ကိးဝဲဒၣ်လၢ Change for Christ in One Century ပေါ့နော်, CCOC အဝဲသ့ၣ်မၤဝဲဒၣ်လၢ 1983 တုၤလၢ 1999 ပေါ့နော်. ဒ်န့ၣ်အသိး ပဝဲပှၤကညီကလုာ်ဒူၣ်စ့ၢ်ကီး ပမၤဝဲဒၣ်တၢ်သးခုကစီၣ် ခးနး 2000 တၢ်သးခုကစီၣ်တၢ်ဖံးတၢ်မၤသ့ၣ်တဖၣ်, နံၣ် 121 mission တၢ်သးခုကစီၣ်တၢ်တိာ်ကျဲၤသ့ၣ်တဖၣ် ပမၤဝဲဒၣ် တၢ်သ့ၣ်တဖၣ်အံၤန့ၣ် ပတမၤဘၣ်လၢတၢ်ဘီၣ်တၢ်ညီပူၤဘၣ်, ပမၤဘၣ်လၢတၢ်ကီတၢ်ခဲအပူၤ, ဘၣ်ဆၣ်နာ်က့ ပမၤဝဲဒၣ်ခီဖျိလၢ ပအဲၣ်ဘၣ်ကစၢ်ယွၤ, ပအဲၣ်ဘၣ်ပဒီပုၢ်ဝဲၢ်ကဒဲကဒဲအသိးန့ၣ်လီၤ. အဃိသတးဒီး ပမ့ၢ်ကွၢ်နီၣ်ဂံၢ်နီၣ်ဖီန့ၣ် ဖဲ 1962 ဖဲ missionary သ့ၣ်တဖၣ်တချုးက့ၤန့ၣ် ပှၤဘျၢထံ ပှၤခရံာ်ဖိလၢကီၢ်ပယီၤအိၣ်ဝဲဒၣ် 2%, 2 မျးကယၤ, ဘၣ်ဆၣ်သနာ်က့အခဲအံၤ မုၢ်မဆါတနံၤညါအံၤ ဘျၢထံခရံာ်ဖိအိၣ်ဝဲဒၣ် 8.2%, 8.2%, 8.2 မျးကယၤ. တၢ်ဝဲန့ၣ်န့ၣ် ပာ်ဖျါထီၣ်ဝဲဒၣ် ပခရံာ်ဖိတၢ်သးခုကစီၣ်တၢ်ဖံးတၢ်မၤသ့ၣ်တဖၣ် ဂုၤထီၣ်ပသီထီၣ်က့ၤဝဲဒၣ် ဒီးမဲထီၣ်သးထီၣ်ဝဲ ထဲဘျၢထံခရံာ်ဖိလၢကီၢ်ပယီၤဝဲန့ၣ် အနီၣ်ဂံၢ်နီၣ်ဖီအိၣ်ဝဲဒၣ် 5.5% န့ၣ်လီၤ. အဃိသတးဒီးမုၢ်မဆါတနံၤညါအံၤ မ့ၢ်ပတၢ်ကွၢ်ဆၢၣ်မဲာ်သ့ၣ်တဖၣ်အိၣ်ဝဲဒၣ်အဃိသတးဒီး ပတမၤတၢ်သးခုကစီၣ်လၢၤ, ပတစံးထီၣ်ရၤလီၤတၢ်အုၣ်က့ၤခီၣ်က့ၤအကစီၣ်သ့ၣ်တဖၣ်လၢၤ, ပကအိၣ်ဒၣ်လၢပလီၢ်လၢ်ဧါ, တၢ်တာ်တၢ်ဒီးပှၤလီၤ. တၢ်သးခုကစီၣ်တၢ်ဖံးတၢ်မၤ တမ့ၢ်ဝဲဒၣ်လၢ ပမၤဝဲဒၣ်လၢ ပှၤခဲလၢာ်မုာ်ဝဲပျီၣ်ဝဲအဆၢကတီၢ်, တၢ်သးခုကစီၣ်တၢ်ဖံးတၢ်မၤ မ့ၢ်ဝဲဒၣ်ပှၤလၢအဘၣ်ကီဘၣ်ခဲ, အိၣ်လၢတၢ်စၢဃာ်သ့ၣ်တဖၣ်, အိၣ်လၢတၢ်နးတၢ်ဖှီၣ်သ့ၣ်တဖၣ်, ပကဟ့ၣ်ဝဲသ့ၣ်တၢ်သးခု, တၢ်ထူၣ်ဖျဲးလၢနီၢ်သး, တၢ်ထူၣ်ဖျဲးလၢနီၢ်ခိ, အဝဲန့ၣ်မ့ၢ် ပမူပဒါန့ၣ်လီၤ. တၢ်သးခုကစီၣ်မ့ၢ်ဝဲဒၣ်လၢပှၤကိးဂၤဒဲးအဂီၢ်န့ၣ်လီၤ. အဃိသတးဒီးလံာ်မၤတၢ်အဆၢဒိၣ် 26 အဆၢဖိ 18 န့ၣ် စီၤပီလူး အဝဲတဲဝဲဒၣ်လၢ ကစၢ်ခရံာ်ပျဲလီၤစီၤပီလူး ဒ်သိးနကဒုးထံၣ်ထီၣ်အမဲာ်, ဒ်သိးအဝဲသ့ၣ်ကဃၣ်ဃီၤက့ၤအသးလၢတၢ်ခံးဆူတၢ်ကပီၤ, ဒီးလၢမုၣ်ကီၤလံၢ်အစိကမီၤဆူယွၤအပူၤ, ဒ်သိးကဒိးန့ၢ်တၢ်ပျၢ်တၢ်ဒဲးဘး, ဒီးကန့ၢ်ဘၣ်သါတၢ်လၢပှၤစီဆှံတဖၣ်အကျါ လၢတၢ်စူၢ်တၢ်နာ်ယွၤအဃိန့ၣ်လီၤ. ဒ်န့ၣ်အသိးစီၤပီလူး ဖဲရိမ့ၤအဆၢဒိၣ် 1 အဆၢဖိ 16 စံးဝဲဒၣ်လၢ အဂ့ၢ်ဒ်အံၤ, ယတမဲာ်ဆှးဘၣ်လၢ တၢ်ခရံာ်အတၢ်သးခုကစီၣ်ဘၣ်. အဂ့ၢ်ဒ်အံၤ, မ့ၢ်ယွၤအစိကမီၤလၢတၢ်အုၣ်က့ၤခီၣ်က့ၤ ကယဲၢ်ပှၤလၢအစူၢ်က့ၤနာ်က့ၤတၢ်ကိးဂၤဒဲးအဂီၢ်, ပှၤယူဒၤဖိလၢအဆိ ဒီးပှၤဟ့လ့ၣ်ဖိစ့ၢ်ကီးန့ၣ်လီၤ. မုၢ်မဆါတနံၤညါအံၤ တၢ်တာ်တၢ်ဒီးပဝဲသ့ၣ်တဖၣ်အိၣ်ဝဲဒၣ်န့ၣ်လီၤ. ဘၣ်ဆၣ် ပတမဲာ်ဆှးလၢတၢ်သးခုကစီၣ်အဃိဘၣ်, ပတပျံၤတၢ်လၢတၢ်သးခုကစီၣ်အဃိဘၣ်. တၢ်သးခုကစီၣ် မ့ၢ်ပဝဲပမူပဒါ, တမ့ၢ်ပဝဲယၤတဂၤဘၣ်, မ့ၢ်ပဝဲကိးဒံနီၢ်ဂၤဒဲးပမူပဒါ, တၢ်အိၣ်ဖှိၣ်မူဒါ, ပှၤကညီဘျၢထံခဝ့ၡၢၣ်မူဒါ, ဒီးပှၤစူၢ်က့ၤနာ်က့ၤတၢ်ခဲလၢာ်မူဒါ လၢပကဘၣ်မၤသကိးဝဲဒၣ်န့ၣ်လီၤ. တၢ်မၤတၢ်သးခုကစီၣ် မ့ၢ်တၢ်နီၣ်ဟ့ၣ်ဝဲသ့ၣ်ကစၢ်ယ့ၣ်ၡူးခရံာ်ဒီးတၢ်အုၣ်က့ၤခီၣ်က့ၤအဘျုးအဖှိၣ်အတၢ်သးခုကစီၣ် မ့ၢ်တၢ်စံးထီၣ်ရၤလီၤကစၢ်ယွၤမၤတ့ၢ်တၢ်မနုၤ, ဒီးကစၢ်ယွၤကမၤဒံးဆူညါလၢမနုၤပဂီၢ်န့ၣ်လီၤ. အဃိသတးဒီး မ်ပကမ့ၢ်ပှၤသ့ၣ်တဖၣ်လၢအဟံးဃာ်ဂၢၢ်ကျၢၤ ပတၢ်မ့ၢ်တၢ်, ဒီးပကမ့ၢ်ပှၤသ့ၣ်တဖၣ်လၢအမၤတၢ်သးခုကစီၣ်တၢ်ဖံးတၢ်မၤ ဒ်ဘျၢထံ mission တၢ်သးခုကစီၣ် လၢဘၣ်တၢ်ဟ့ၣ်ခီဟ့ၣ်နီၤပှၤ လၢဘၣ်တၢ်တူၢ်လိာ်န့ၢ်လံပှၤ လၢမိၢ်ပၢ်ဖံဖုသ့ၣ်တဖၣ်အသိး, ဒီးပကသူၣ်ခုသးခုဘၣ်လၢကစၢ်ယွၤအပူၤ, ဒီးပကကိးထီၣ်နံၣ်တၢ်ဘၣ်ယွၤအသး မ့ၢ်တၢ်ဟ့ၣ်ဘါလၢဆၢကတီၢ်နၤခဲန့ၣ်လီၤ. မ်ကစၢ်ဆိၣ်ဂ့ၤက့ၤကလုၢ်ကထါဒီးပှၤကိးဒံနီၢ်ဂၤဒဲးန့ၣ်တက့ၢ်. တၢ်ဘျုး တဲဖျါကစီၣ်